မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲ လါမၢ်ၡးထီၣ်အသီ 30, 2022 ဒီးပကမၤလိသကိး ဝံနၤကူၣ် အဆၢဒိၣ် 1 အဆၢဖိ 1 ပလၢ 15, ဒီးအဆၢဒိၣ် 20 အဆၢဖိ 1 ပလၢ 13 အံၤန့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, နကလုၢ်နကထါ မ့မ့ၢ်အူဒၢတဖျၢၣ်လၢပခီၣ်အဂီၢ်, ဒီးတၢ်ကပီၤလၢအလ့ပကျဲပသးပမဲာ် ပတၢ်ဆိကမိၣ်ဆိကမး ပတၢ်အိၣ်မူ ပမုၢ်နံၤမုၢ်သီခဲလၢာ်အဃိသတးဒီး ပစံးဘျုးက့ၤနၤလီၤ. ကတီၢ်ဒီးနၣ်ရံၣ်အပူၤ ကတဲာ်ကတီၤပသး, ပကမၤလိကစၢ်ယွၤကလုၢ်ကထါ ကစၢ်ကအိၣ်ဒီးပှၤခွဲးသူၣ်ခွဲးပျီပသး, ဒီးဟ့ၣ်ပှၤတၢ်သူၣ်ထံသးဆး, ဒီးပကနူပၢၢ်နၢ်ဘှါကစၢ်ယွၤကလုၢ်ကထါ ကဲထီၣ်တၢ်ဆိၣ်ဂ့ၤဆိၣ်ဝါ, ပကန့ၢ်ဂံၢ်န့ၢ်ဘါ ပဝဲတဂၤဘၣ်တဂၤ မ့ၢ်ဟံၣ်ဖိဃီဖိ ဒူၣ်ဖိထၢဖိ ဒူဖိသဝီဖိ တၢ်အိၣ်ဖှိၣ်ဖိ ထံလီၢ်ကီၢ်ပူၤ ထံဆၢကီၢ်ဆၢ လီၤဘုလီၤယံၤခဲလၢာ်ခဲဆ့ ပကဒိးန့ၢ်ဘၣ်သးအတၢ်ဂံၢ်တၢ်ဘါအလၢအပှဲၤ လၢနဘျုးနဖှိၣ်တၢ်ဆိၣ်ဂ့ၤဆိၣ်ဝါအဃိ ကသ့ဒၣ်မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. ဝံနၤ အဆၢဒိၣ် 1 အဆၢဖိ 1 ပလၢ 15, ဒီးအဆၢဒိၣ် 20 အဆၢဖိ 1 ပလၢ 13 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် ယွၤစိကမီၤအိၣ်ထီၣ်ထီ စံၣ်ညီၣ်နံၤဝ့တၢ်အၢသီအံၤန့ၣ်လီၤ. အဝဲဝံနၤကူၣ် အဝဲတဲတၢ်ဘၣ်ဃးဒီးဝ့ၢ်နံၤနဝ့ ကဘၣ်တၢ်စံၣ်ညီၣ်အဂ့ၢ်လီၤ. အဝဲအံၤအိၣ်ဝဲဒၣ်သၢဆၢဒိၣ်, ဒီးတနံၤညါအံၤန့ၣ် ပကမၤလိခံဆၢဒိၣ်အံၤန့ၣ်လီၤ. အတၢ်ဂ့ၢ်မိၢ်ပှၢ်န့ၣ် ယွၤစိကမီၤအိၣ်ထီၣ်ထီ စံၣ်ညီၣ်နံၤဝ့တၢ်အၢသီအံၤန့ၣ်လီၤ. တၢ်ကလုၢ်ထူအံၤန့ၣ် ဖဲအဆၢဒိၣ် 1 အဆၢဖိ 6 န့ၣ်စံးဝဲဒၣ်, မ့ၢ်မတၤဆၢထၢၣ်လၢအသးထီၣ်အမဲာ်ညါသ့တဂၤလဲၣ်, ဒီးမ့ၢ်မတၤအိၣ်လၢအသးကဲထီၣ်အပူၤကဲတဂၤလဲၣ်. အသးကဲထီၣ်လူလီၤအသး ဒ်မ့ၣ်အူအသိးန့ၣ်, ဒီးလၢၢ်ဧိၤလ့ဧိၤကၢ်လီၤကလဲလၢအီၤလီၤ. ကစၢ်ယွၤအတၢ်သးထီၣ် ကစၢ်ယွၤအိၣ်ဒီးအတၢ်ဝံသူၣ်စူၤဝံသးစူၤလီၤ. ဘၣ်ဆၣ်က့န့ၣ်ဒီး မ့ၢ်လၢဝ့ၢ်နံၤနဝ့တၢ်အၢတၢ်သီသ့ၣ်တဖၣ်ဒိၣ်ထီၣ်ဝဲ လၢညါခီဒုဒီး အဝဲအံၤန့ၣ်န့ၣ် စီၤယိၤနါလဲၤဒီးစံၣ်တဲၤတဲလီၤတၢ်, ဒီးခဲအံၤအဝဲသ့ၣ်ပီၢ်ယၢ်လီၤက့ၤအသး, ဒီးခဲအံၤတၢ်အၢတၢ်သီသ့ၣ်တဖၣ်ဒိၣ်ထီၣ်ဝဲအဃိသတးန့ၣ်ဒီး ကစၢ်ယွၤကစံၣ်ညီၣ်အီၤအံၤန့ၣ်လီၤ. အဝဲအံၤန့ၣ်တၢ်ကလုၢ်ထူတၢတတီၤလီၤ. တၢ်ကလုၢ်ထူခံတီၤတတီၤန့ၣ် စံးဝဲဒၣ် အဆၢဒိၣ် 20 အဆၢဖိ 10, တၢ်အိၣ်ကလီ, တၢ်အိၣ်သဘျ့, တၢ်အိၣ်သယုၢ်ဝဲလီၤ. ဒီးပှၤကညီအသးပှံၤထီၣ်ဝဲ, ဒီးအခီၣ်လ့ၢ်ခိၣ်ကနီး, ဒီးပှၤအယီၢ်ဒ့ဆိးကဲးခဲလၢာ်, ဒီးကယဲၢ်ပှၤအမဲာ်လီၤဝါဝဲလီၤ. လၢညါတဘျီဒုဒီး ဝ့ၢ်နံၤနဝ့အိၣ်ဒီးတၢ်ပာ်ကဖၢလၢအသး မၤနၢၤမၤကျံၤ စီၤဘံၣ်စီၤဘၢ တၢ်မုာ်ဒိၣ်မးလီၤ. ဘၣ်ဆၣ်က့န့ၣ်ဒီး ခဲအံၤန့ၣ်န့ၣ် တၢ်ကီတၢ်ခဲ တၢ်တံာ်မုၢ်တံာ်တာ်ယဲန့ၣ်လီၤ. ကဘၣ်ဝဲဒီး အိၣ်ကလီ အိၣ်သဘျ့ တၢ်အိၣ်သယုၢ် ပှၤကညီအသးပှံၤဝဲ အခီၣ်လ့ၢ်ခိၣ်ကနီး အယီၢ်ဒ့ဆိးကဲး ဒီးကယဲၢ်ပှၤအမဲာ်လီၤဝါဝဲလီၤ. လၢညါတဘျီန့ၣ် ပှဲၤဒီးတၢ်သးထီၣ် တၢ်မၤအၢမၤသီ တၢ်မၤနၢၤမၤကျံၤ ဘၣ်ဆၣ်က့န့ၣ်ဒီး အခဲအံၤန့ၣ် အမဲာ်လီၤဝါလၢာ်အံၤန့ၣ်လီၤ. တၢ်ကတိၤလၢညါန့ၣ်န့ၣ် ဝ့ၢ်နံၤနဝ့အပူၤကွံာ်အနံၣ် 100 ဘျဲၣ်, အကတီၢ်ဖဲစီၤယိၤနါလဲၤစံၣ်တဲၤတဲလီၤတၢ်အခါ အဝဲသ့ၣ်ပီၢ်ယၢ်လီၤက့ၤအသး, အနီၢ်နီၢ်န့ၣ် စီၤယိၤနါတအဲၣ်ဒိးလဲၤစံၣ်တဲၤတဲလီၤဘၣ်. ကစၢ်ယွၤမၢလီၤဆူမုၢ်ထီၣ်တခီ အဝဲဃ့ၢ်ဆူပီၣ်လဲၣ်ညါပူၤဆူမုၢ်နုာ်တခီ, ဘၣ်မနုၤပှၤဝ့ၢ်နံၤနဝ့ဖိယဲန့ၣ် အတၢ်အၢတၢ်သီဒိၣ်ဝဲဒီး စီၤယိၤနါအဲၣ်ဒိးဝဲလၢကစၢ်ယွၤကစံၣ်ညီၣ်အဝဲဒၣ်သ့ၣ်တဖၣ်, ဒီးကစၢ်ယွၤန့ၣ်အိၣ်ဒီးတၢ်သူၣ်ကညီၤတၢ်သးကညီၤ, ဒီးကိးက့ၤစီၤယိၤနါ, ဒီးမၢကဒီးစီၤယိၤနါခံဘျီတဘျီ စီၤယိၤနါဘၣ်လဲၤစံၣ်တဲၤတဲလီၤတၢ်, ဒီးပှၤစဲန့ၣ် ပီၢ်ယၢ်လီၤက့ၤအသး စီၤလိၤစီၤပၤ, ဒီးထံဖိကီၢ်ဖိ ပတုၤလၢ အခီပညီဆၣ်ဖိကီၢ်ဖိသ့ၣ်တဖၣ်ဒၣ်လဲာ်, ဒီးအဝဲန့ၣ် 12,000 ဖိသၣ်ဆံးလၢအတသ့ၣ်ညါဒံးဆူစံာ်ဆူထွဲယဲန့ၣ်, အဝဲဘၣ်တၢ်မၤပူၤဖျဲးအီၤ အဝဲန့ၣ်န့ၣ်မ့ၢ်ဝဲဒၣ်ဖဲချါခါနး 722 လီၤ. ဘၣ်ဆၣ်က့န့ၣ်ဒီး တုၤဃီၤလၢဝံနၤကူၣ်အဆၢကတီၢ်လၢ ချါခါနး 612 န့ၣ်, အနံၣ် 100 အဘၢၣ်ကဝီၤဝဲန့ၣ် အတၢ်အၢတၢ်သီတဖၣ်အံၤဒိၣ်ထီၣ်ဝဲအဃိ ကစၢ်ယွၤစံၣ်ညီၣ်ဒီးမၤဟးဂီၤကွံာ်ဝ့ၢ်အံၤန့ၣ်လီၤ. ဝ့ၢ်နံၤနဝ့န့ၣ်မ့ၢ်ဝဲဒၣ်ဝ့ၢ်အၤၡူၣ်အဝ့ၢ်ခိၣ်လီၤ. အၢဝဲသီဝဲဒီးမၤအၢမၤနးတၢ်ဆူၣ်မဲာ်ကဲၤမဲာ်လီၤ. အခီပညီန့ၣ် ပှၤတဂၤန့ၣ်တပာ်ဝဲတၢ်နီတမံၤဘၣ်. ဒ်ပှၤမၤသံသိတဒု မဲာ်တဲးလဲးတဒုအသိး ကူးလီၤပှၤတဂၤအကိာ်ဒီးပှၤတဂၤန့ၣ်သံလီၤ. ပှၤတဂၤန့ၣ်န့ၣ် တပာ်ဒ်ပှၤမၤထီၣ်တဲာ်လုၢ်ဖိတဘိအသိးန့ၣ် မၤဝဲတဘျီဃီဒီးပှၤအသးသမူန့ၣ် သံဝဲလီၤ. ဒီးအဝဲသ့ၣ်တဖၣ်န့ၣ် မၤအၢမၤနး မၤအၢမၤသီတၢ် ဒီးကစၢၢ်ကလိဒၣ်လဲာ်န့ၣ် အဝဲန့ၣ်န့ၣ် အဝဲသ့ၣ်တဖၣ်န့ၣ် မၤဝဲလၢပှၤမၤသံတၢ်ဒီးကစၢၢ်ကလိန့ၣ် ဂီၤလၢတၢ်သွံၣ်, လံာ်စီဆှံပာ်ဖျါထီၣ်ဝဲဒ်န့ၣ်နီၤ, တမဲာ်ဆှးဘၣ်, မၤအၢမၤနးဆူၣ်မဲာ်ကဲၤမဲာ် အစိကမီၤဒိၣ် ဟီၣ်ခိၣ်အတၢ်ဘါထီၣ်တၢ်ဂီၤတၢ်ဖီၣ် အဘီအမုၢ်ဖးဒိၣ်တဘ့ၣ်အံၤန့ၣ်လီၤ. တၢ်ပီၢ်ယၢ်လီၤက့ၤသးအံၤ အဝဲန့ၣ်ယံာ်ဒၣ်အနံၣ် 100 လီၤ. ခီပညီန့ၣ် ထံၣ်လီၤက့ၤအတၢ်အၢတၢ်သီ ပီၢ်ယၢ်လီၤက့ၤအသး ကစၢ်ယွၤတစံၣ်ညီၣ်အီၤ, အဃိသတးန့ၣ်ဒီး ပတၢ်အိၣ်မူ ပပီၢ်ယၢ်လီၤက့ၤပသး ပထံၣ်လီၤက့ၤပတၢ်ဂံၢ်စၢ်ဘါစၢ်န့ၣ် ယံာ်ဝဲထဲလဲၣ်. မ့တမ့ၢ်တၢ် အခီပညီန့ၣ် တၢ်လီၤထူလီၤယိာ်အဃိသတးန့ၣ်ဒီး အခီပညီန့ၣ် ပတၢ်ပာ်ထီၣ်ထီပသးသ့ၣ်တဖၣ် မ့ၢ်ဟဲက့ၤအဃိသတးန့ၣ်ဒီး အဝဲန့ၣ်ကစၢ်ယွၤကစံၣ်ညီၣ်က့ၤပှၤအံၤန့ၣ်လီၤ. အဝဲအံၤန့ၣ်န့ၣ် တၢ်မၤလိတၢတမံၤအံၤန့ၣ်န့ၣ် ယွၤသးထီၣ်ထီနာ်သက့ ကူၣ်ထီဒါယွၤလၢာ်စီဖ့, ယွၤသးထီၣ်ကီနာ်သက့ ကူၣ်ထီဒါယွၤလၢာ်စီဖ့န့ၣ်လီၤ. အဃိသတးန့ၣ်ဒီး ကစၢ်ယွၤန့ၣ် အအိၣ်ဒီးတၢ်ဝံသးစူၤ အသးထီၣ်ကီလီၤ. ဘၣ်ဆၣ်က့ဒီး နမ့ၢ်ကူၣ်ဒၣ်တၢ်အၢထီဒါကစၢ်ယွၤတနဲၣ်နဲၣ် အဝဲန့ၣ်ကစၢ်ယွၤန့ၣ်န့ၣ် ကမၤလၢာ်ကွံာ်နၤလၢာ်စီကဖ့လ့န့ၣ်လီၤ. ဝ့ၢ်နံၤနဝ့အံၤန့ၣ်န့ၣ် အဝဲအိၣ်ဝဲဒၣ်လၢအခီပညီန့ၣ်န့ၣ် Euphrates Tigris အဝဲနံၤနဝ့ဒ်ဒီး ကီၢ်အၤၡူၣ် အဝဲအိၣ်လၢ Euphrates Tigris ဘျီဃီဒီး အဘီအမုၢ်န့ၣ် လဲၤလၢတၢ်ဖီခိၣ်ဒီတကမျၢ်လီၤ. ဒီးအဝဲအံၤန့ၣ်န့ၣ် ဝ့ၢ်နံၤနဝ့အံၤန့ၣ် အိၣ်လၢ ထံကျိဃံးစကံလး, ဃံးတက့လး Tigris အမုၢ်ထီၣ်န့ၣ် ဝ့ၢ်အ့လကိၡး ဖဲအံၤန့ၣ်န့ၣ် အဝဲတဲဒၣ်လၢတၢ်လၢ စီၤနၤဃူၣ်အံၤန့ၣ် အဝဲမ့ၢ်ပှၤလၢအိၣ်လၢအ့လကိၡး, အဝဲန့ၣ်န့ၣ် ပှၤတနီၤနီၤတဲဒၣ်လၢအိၣ်ဝဲဒၣ်လၢပီၣ်လဲၣ်ကၤလံၤလါ ကပ့ၤရနီၣ်, ဒီးပှၤတနီၤနီၤန့ၣ်တဲဒၣ်လၢအိၣ်လၢဒၣ် အခီပညီန့ၣ် ဝ့ၢ်နံၤနဝ့အမုၢ်ထီၣ်အိၣ်ဘူးဒီးဝ့ၢ်နံၤနဝ့လီၤ. အခီပညီ ဝံတဂၤန့ၣ် လဲၤအိၣ်လၢပှၤအသိးအကျါဒီးအဝဲကတိၤထီၣ် ဝံအတၢ်မ့ၢ်တၢ်တီ, ပှၤတနီၤတဲဝဲဒ်အံၤလီၤ. အဃိသတးန့ၣ်န့ၣ်ဒီး စီၤပၤလၢအမၤအၢမၤသီတၢ်ဝဲန့ၣ်လီၤ. စီၤပၤလၢအမၤအၢမၤသီတၢ်န့ၣ် စီၤပၤစၤနဃ့ရံး, စီၤပၤစၤနဃ့ရံးအံၤန့ၣ်န့ၣ် အဝဲဒၣ်အတၢ်အၢတၢ်သီန့ၣ် ဖျါဒၣ်ဖဲခံစီၤပၤအဆၢဒိၣ် 18 အဆၢဖိ 13 ပလၢ 35 ဒီးပမ့ၢ်ဖးဒုးဒီးဖးထီလီၤ. အဃိသတးန့ၣ်န့ၣ်ဒီး ပကဖးဖဲအဆၢဖိ 13, 18 အဆၢဖိ 13 န့ၣ် စံးဝဲဒၣ်, ဒီးလၢ စီၤဃံးစကံယၤအနံၣ်ပှဲၤထီၣ်လွံၢ်နံၣ်တနံၤန့ၣ် အၤၡူၣ်အစီၤပၤ စၤနဃ့ရံး ဟဲထီဒါယူဒၤအဝ့ၢ် အိၣ်ဒီးအခိၣ်ဒူခဲလၢာ်န့ၣ်လီၤ. ဒီးယူဒၤအစီၤပၤ စီၤဃံးစကံယၤမၢလီၤတၢ်ဆူ အၤၡူၣ်အစီၤပၤအိၣ်လၢကံၢ်အပူၤ, ဒီးစံးဝဲဒၣ်, ယမၤကမၣ်ဘၣ်လံ, က့ၤကဒါက့ၤလၢ်ဆူယအိၣ်တက့ၢ်. အခီပညီန့ၣ် တၢ်လၢနပာ်လၢယလိၤန့ၣ် ယကစိာ်လီၤ. စီၤပၤဃံးစကံယၤန့ၣ်န့ၣ် အဝဲဒၣ်ဒ်စီၤပၤ အခီပညီန့ၣ် စၤနဃ့ရံးတဲအသိးန့ၣ် ကမၤဝဲလီၤ. ဒီးပာ်လီၤယူဒၤအစီၤပၤဃံးစကံယၤအလိၤလၢ စ့အကံကၤ 300, စ့အကံကၤ 300 န့ၣ် အိၣ်ဝဲဒၣ် 11 tons, အတၢ်အိၣ်ဝဲဒၣ် 11 တၢ်, ဒီးထူန့ၣ်န့ၣ် ကံကၤ 30, ဒီးထူအီၤန့ၣ် အဝဲအကံကၤ 30 စ့န့ၣ် အိၣ်ဝဲဒၣ်တဒၣ်. ဒီးစီၤဃံးစကံယၤဟ့ၣ်ကယဲၢ်စ့လၢအထံၣ်ဝဲလၢယွၤအဟံၣ်ပူၤ ဒီးလၢတၢ်ပာ်ဖှိၣ်အလီၢ်လၢစီၤပၤအဟံၣ်ပူၤ, အဃိသတးန့ၣ်န့ၣ်ဒီး အဝဲန့ၣ် အဝဲသ့ၣ်တဖၣ်န့ၣ် မၤအၢမၤနး ဆိၣ်မၢကဲကုၢ် ဒီးဃ့တၢ် မၤန့ၢ်ထံဂိၤကီၢ်ဘီမုၢ်န့ၣ် စီၣ်ကဖ့လ့ ဖီၣ်လီၤယာ်လီၤ တၢ်မနုၤမးတအိၣ်ဒ်န့ၣ်စ့ၢ်န့ၣ်လီၤ. အဃိသတးန့ၣ်န့ၣ်ဒီး ဖဲအံၤန့ၣ် ပတဲလၢယွၤသးထီၣ်ကီနာ်သက့ ကူၣ်ထီဒါယွၤ, နမ့ၢ်အိၣ်ဒီးတၢ်ကူၣ်ထီဒါယွၤတန့ၢ်န့ၣ်န့ၣ် အဝဲနကလၢာ်စီကဖ့လ့န့ၣ်လီၤ. အဝဲမ့ၢ်ဖဲအဆၢဖိ 1 ပလၢ 11 လီၤ. တၢ်အကလုၢ် လီၤလၢနံၤနဝ့အဂ့ၢ်, လံာ်ပှၤအ့လကိၡးဖိစီၤနၤဟူၣ်အတၢ်ထံၣ်တၢ်လၢညါခီ, အခီပညီ တၢ်ကလုၢ်စံးယါန့ၣ် အဝဲမ့ၢ်ဝဲဒၣ်တၢ်စံၣ်ညီၣ်လီၤ. တၢ်စံၣ်ညီၣ်လီၤဝဲဒၣ်လၢဝ့ၢ်နံၤနဝ့ verdict အဝဲလီၤဝဲဒၣ် ဒီးတၢ်ကဘၣ်တၢ်စံၣ်ညီၣ်အီၤ, ဒီးအဝဲန့ၣ်လံာ် ပှၤအ့လကိၡးဖိစီၤနၤဟူၣ် အဝဲအိၣ်တၢ်လီၢ် လီၤတံၢ်လီၤဆဲးဒ်ဒီး ပတသ့ၣ်ညါအီၤ. အဃိသတးန့ၣ်န့ၣ် အဝဲန့ၣ်မ့ၢ်ဝံနၤဟူၣ်အတၢ်ထံၣ်တၢ်လၢညါခီလီၤ. အဆၢဖိ 10 န့ၣ် ယွၤအသးဆူၣ်, ဒီးမ့ၢ်ကစၢ်လၢအမၤဆၢတၢ်အၢလီၤ. ယွၤမၤဆၢတၢ်အၢဒီးမ့ၢ်တၢ်သးထီၣ်အကစၢ်လီၤ. ယွၤမၤဆၢတၢ်အၢလၢအဒုၣ်အဒါ ပာ်အသးထီၣ်ထီလၢအဒုၣ်အဒါအလိၤလီၤ. ခဲအံၤဒုၣ်ဒါဟဲမၤနၢၤအီၤဒီး အဝဲသ့ၣ်တဖၣ်န့ၣ် ဘၣ်ဟ့ၣ်လီၤထူသ့ၣ်တဖၣ် စ့သ့ၣ်တဖၣ်. အဆၢဖိ 3 န့ၣ် ယွၤအသးထီၣ်ကီအစိကမီၤဒိၣ်, ဒီးတပာ်အီၤလၢတၢ်ဒဲးဘးတအိၣ်ဘၣ်န့ၣ်ဘၣ်. ယွၤအကျဲအိၣ်ဝဲလၢကလံၤသဝံးအပူၤ, ဒီးလၢကလံၤမုၢ်ထီၣ်အပူၤ, ဒီးလၢတၢ်အၢတဖၣ်န့ၣ် မ့ၢ်တၢ်အကမူၣ်လၢအခီၣ်ထံးလီၤ. သိၣ်ဃီၣ်ပီၣ်လဲၣ်ဒီးဒုးလီၤသံကွံာ်အီၤ, ဒီးဒုးလီၤသံကွံာ်ထံမိၢ်ကွၢ်ခဲလၢာ် ဘၤၡၣ် ဒီးကၤမ့လးအလၣ် လီၢ်ဘဲလဘၤနိၣ် အဖီလီၤညွံး ကစၢၢ်ကလိဟူးဝးလၢအဃိ, ဒီးတၢ်စိခိၣ်ပှံာ်ထီၣ်ဝဲ, ပှံာ်ထီၣ်ကွံာ်, ဒီးဟီၣ်ခိၣ်ဆဲးဆိလၢအမဲာ်ညါ, ဒီးဟီၣ်ခိၣ်ကယဲၢ်ပှၤလၢအအိၣ်ဝဲဆိးဝဲလၢအချၢခဲလၢာ်လီၤ. မ့ၢ်မတၤဆၢထၢၣ်လၢအသးထီၣ်အမဲာ်ညါသ့တဂၤလဲၣ်, မ့ၢ်မတၤအိၣ်လၢအသးကဲထီၣ်အပူၤန့ၣ်ကဲတဂၤလဲၣ်. အသးကဲထီၣ်လူလီၤအသးဒ်မ့ၣ်အူအသိးန့ၣ်, ဒီးလၢၢ်ဧိၤလ့ဧိၤကၢ်လီၤကလဲလၢအီၤလီၤ. ယွၤန့ၣ်ဂ့ၤဝဲဒီးမ့ၢ်တအိၣ်တၢ်အိၣ်လၢတၢ်ကိၢ်တၢ်ဂီၤအမုၢ်နံၤလီၤ. ဒီးသ့ၣ်ညါပှၤလၢအသန့ၤအသးလၢအီၤလီၤ. မ့မ့ၢ်လၢတၢ်လုၢ်ဘၢအတၢ်လုၢ်န့ၣ် ကမၤလၢာ်ကွံာ် ဒီးတၢ်ခံးကလူၤအဒုၣ်အဒါလီၤ. သုကူၣ်တၢ်ထီဒါယွၤလၢမနုၤတမံၤလဲၣ်. ကမၤတၢ်လၢာ်စီကဖ့လ့လီၤ. တၢ်နးတၢ်ဖှီၣ်တဂဲၤဆၢထၢၣ်ခံစုတစုဘၣ်. မ့ၢ်ထ့လိာ်အသးဒ်တၤဆူၣ်အသိး, တၢ်လၢတၢ်အၢတၢ်သီဆၢန့ၣ်န့ၣ် ဘံဘူဆးဃးတံၢ်ဃာ်အသးခဲလၢာ်ခဲဆ့လီၤ. ပဒိၣ်ပှၤစီၤလိၤစီၤပၤမုၢ်မဆါတနံၤညါ ထ့လိာ်အသးလၢတၤဆူၣ်, တၢ်အၢတၢ်သီ တၢ်သိၣ်တၢ်သီဒီးတၢ်အၢတၢ်သီ တၢ်အိၣ်မူအီၤဒီးတၢ်အၢတၢ်သီ တၢ်အီတၢ်လဲၤ တၢ်က့ၤတၢ်ဖံးတၢ်မၤဆၢန့ၣ် ခဲလၢာ်ခဲဆ့န့ၣ်လီၤ. ထ့လိာ်အသးဒီးတၤဆူၣ်အသိး, မ့ၢ်အီဒ်ပှၤအီမူၤအသးဘၣ်ဆၣ်ဒီး မ့ၣ်အူကအီၣ်ကွံာ်အီၤလီၤ. ဒ်လီၢ်ကမူၣ် ဃ့ဆှိးမဃဲးအသိးန့ၣ်လီၤ. ဟဲထီၣ်ဝဲလၢနပူၤ ပှၤကူၣ်တၢ်အၢထီဒါယွၤ, ပှၤကူၣ်လိာ်အသးလၢတၢ်အၢလီၤ. အဃိသတးန့ၣ် ကဲမ့ၢ်တၢ်အၢတၢ်သီကဲန့ၣ် ဟဲထီၣ်လၢပပူၤဒီးအဝဲကစၢ်ယွၤကစံၣ်ညီၣ်ကွံာ်ဝဲဒၣ်အံၤန့ၣ်လီၤ. အဝဲမ့ၢ်တၢ်မၤလိတၢလီၤ. တၢ်မၤလိခံမံၤတမံၤန့ၣ်န့ၣ် ယူဒၤဒီၣ်တဲာ် နီၢ်ယိၤဘိ သးခုစံၣ်တဲၤကစၢၢ်လိၤ. အခီပညီန့ၣ်န့ၣ် ကစၢ်ယွၤန့ၣ် ကဒီၣ်တဲာ်ကွံာ်ဝဲဒၣ်ယူဒၤ ပှၤယူဒၤဖိသ့ၣ်တဖၣ်အနီၢ်ယိၤဘိ, အခီပညီကမၤဟးဂီၤကွံာ်ဝဲဒၣ် ဝ့ၢ်နံၤနဝ့ အၤၡူၢ်အဘီအမုၢ် ဒီးအဝဲအံၤန့ၣ်န့ၣ် ကဟ့ၣ်က့ၤဝဲဒၣ် အခီပညီတၢ်သးခု လၢပှၤယူဒၤဖိသ့ၣ်တဖၣ်အဂီၢ်လီၤ. အဆၢဖိ 12 ပလၢ 15 လီၤ. အဆၢဖိ 12, 15 န့ၣ် အဝဲမ့ၢ်တၢ်သးခုကစီၣ်လၢပှၤယူဒၤဖိသ့ၣ်တဖၣ်ကထူၣ်ဖျဲးထီၣ်လၢနီၢ်ယိၤဘိအံၤန့ၣ်လီၤ. ယွၤစံးဒ်အံၤ, မ့ၢ်လၢထီၣ်ပှဲၤထီၣ်ဒီးအါဝဲဒ်န့ၣ်ဘၣ်ဆၣ်ဒီး ကဘၣ်တၢ်ကူၣ်လီၤကွံာ်အီၤဒ်န့ၣ် ဒီးဟးထီၣ်ကွံာ်ဝဲလီၤ. အခီပညီတၢ်အၢတၢ်သီန့ၣ်လၢပှဲၤဒီးကဘၣ်တၢ်ကူၣ်လီၤကွံာ်အီၤဒီးကဟးမုၢ်ဟါမၢ်လီၤ. ယမၤနးမၤဖှီၣ်တ့ၢ်နၤဘၣ်ဆၣ်ဒီး ယတမၤနးမၤဖှီၣ်လၢၤဘၣ်နၤဘၣ်. အဝဲန့ၣ်ကစၢ်ယွၤအိၣ်ဒီးတၢ်သးကညီၤလၢယူဒၤအဖီခိၣ်လီၤ. အဂ့ၢ်ဒ်အံၤ, ခဲကနံၣ်အံၤ ယကမၤကွၢ်ကွံာ်နယီၢ်ဒိၣ်ဘိလၢနလိၤ ဒီးယကမၤတဲာ်ကွံာ်ပျံၤလၢအစၢဃာ်နၤလီၤ. ဒီးယွၤမၤလိာ်တၢ်ဘၣ်ဃးဒီးနၤလၢတၢ်တဖှံလၢၤဘၣ်နမံၤဘၣ်. အခီပညီန့ၣ်န့ၣ် နံၤနဝ့ဒ်ဒီးအစိကမီၤတဒိၣ်လၢၤဘၣ်. လၢနကစၢ်တဖၣ်အဟံၣ်ပူၤန့ၣ် ယကဒိးတဲာ်ကွံာ်တၢ်ဂီၤစိးပျၢ်အသး တၢ်ဂီၤသိအသးလီၤ. ယကမၤနသွၣ်ခိၣ်ပူၤလီၤ. အဂ့ၢ်ဒ်အံၤ, နမ့ၢ်တၢ်သးဘၣ်အၢလီၤကွၢ်ကွၢ်, ပှၤအခီၣ်လၢစံၣ်တဲၤတဲလီၤတၢ်သးခုကစီၣ် လၢစံၣ်တဲၤတဲလီၤတၢ်ဃူတၢ်ဖိးန့ၣ် အိၣ်ဝဲလၢကစၢၢ်ကလိလီၤ. ယူဒၤဧၢ, တိၢ်န့ၢ်နတၢ်မၤဘူၣ်အနံၤတဖၣ်, မၤဘူၣ်တၢ်လၢနဆိၣ်တၢ်လၢနကမၤဘူၣ်တက့ၢ်. အဂ့ၢ်ဒ်အံၤ, ပှၤအၢတခီဂာ်လၢဘၣ်နၤဘၣ်, လၢဘၣ်နၤဘၣ်, ဘၣ်တၢ်ဒိးတဲာ်ကွံာ်လၢာ်လ့ၤတက့ၢ်လီၤ. အခီပညီန့ၣ်န့ၣ် တၢ်သးခုကတုၤအိၣ်ဝဲဒၣ်လၢပှၤယူဒၤဖိသ့ၣ်တဖၣ်အလိၤဒီး ပှၤအၢပှၤသီသ့ၣ်တဖၣ်န့ၣ် ကဟးမၢ်ကွံာ်ဝဲလီၤ. အဝဲမ့ၢ်ဝဲဒၣ်အဆၢဒိၣ် 1 ဒီးအဆၢဒိၣ်ဆူမဲာ်ညါတၢ်မၤလိသၢမံၤတမံၤအံၤန့ၣ်န့ၣ် တၢ်ဒုးထီဒါနံၤနဝ့ နုာ်စီၤပှံၤကွံာ်ကဖ့လ့ၣ်, အခီပညီတၢ်ဒုးတၢ်ယၤသ့ၣ်တဖၣ်ကအိၣ်ထီဒါဝဲဒၣ် ဝ့ၢ်နံၤနဝ့ ဒီးအခီပညီန့ၣ်န့ၣ် နုာ်ဧိၤစီၤဧိၤ ဒီးခဲလၢာ်ခဲဆ့ဒီး ကပှံၤကွံာ်ဝဲဒၣ် ကဖ့လ့ၣ်လၢာ်လၢာ်ဆ့ဆ့န့ၣ်လီၤ. အဝဲမ့ၢ်ဝဲဒၣ်ဖဲအဆၢဒိၣ် 20 ဆၢဖိ 1 ပလၢ 6 လီၤ. ပှၤမၤပြံမၤပြါတၢ်တဂၤန့ၣ် ဟဲထီၣ်ဆူနမဲာ်ညါလီၤ. ပၢၤတအိၣ်တၢ်ဧၢ, ကွၢ်ကျဲဧိၤကပိာ်ဧိၤ, ပာ်ဆူၣ်ထီၣ်နယီၢ်ဒ့, ဒုးဆူၣ်ထီၣ်နသးလၢအစိကမီၤတုၤအလၢာ်န့ၣ်တက့ၢ်. အဂ့ၢ်ဒ်အံၤ, ပှၤမၤအိၣ်ကလီတၢ် ဖိမၤအိၣ်ကလီအီၤ, ဒီးပှၤမၤဟးဂီၤအဒ့ဖီဘၣ်ဆၣ်ဒီး, ယွၤကဒုးအိၣ်ထီၣ်က့ၤယၤကိာ်အကဟုကညီၢ်, အံၣ်စရ့လးအခူကညီၢ်, ဒ်အံၣ်စရ့လးအခူကညီၢ်အသိးန့ၣ်လီၤ. အခီပညီန့ၣ်န့ၣ် ကစၢ်ယွၤ ပှၤမၤပြံမၤပြါပှၤအံၣ်စရ့လးဖိမၤကီမၤခဲဘၣ်ဆၣ်က့ၤအီၤန့ၣ်ဒီး နကဘၣ်ပာ်ဆူၣ်ထီၣ်က့ၤနသး, အခီပညီယွၤကဒုးဆိၣ်ဂ့ၤက့ၤအံၣ်စရ့လး ပှၤအဆူၣ်အကတီၢ်န့ၣ် ဂီၤဝဲ, အခီပညီန့ၣ် အဝဲသ့ၣ်တဖၣ်န့ၣ် အဝဲန့ၣ်န့ၣ် နံၤနဝ့ အဆူၣ်ဂီၤဝဲ, အသုးဖိကူဝဲသုးဝဲလၢတၢ်ဂီၤဆူၣ်ကလာ် ကတဲာ်ကတီၤတၢ်လၢမုၢ်တနံၤန့ၣ် အလ့ၣ်ကဟၣ် အိၣ်ဝဲဒီး ထါဂဲၤသီကပြုၢ်ကပြီၤ, ဒီးဘီသ့ၣ်ဆိယၤထီၣ်အသးလီၤ. လ့ၣ်ကဟၣ်တဖၣ် ဃ့ၢ်သဖှိလၢခိ လဲၤဝဲချ့ချ့ကလဲာ် လၢကျဲဖးလဲၢ်အပူၤလီၤ. ဖျါဝဲမၤသးဒ်ဆှီဝၣ်ဧိၤအသိးန့ၣ်, ဃ့ၢ်ဝဲဒ်လီဝၣ်ဒ်အသိးန့ၣ်လီၤ. အဝဲသ့ၣ်တဖၣ်န့ၣ် အိၣ်ဒီးအဂံၢ်ဆူၣ်ဘါဆူၣ်ဒီးမၤတၢ်ချ့, ဒီးဆၢဖိ 5 န့ၣ် အဝဲဒၣ်သ့ၣ်နီၣ်ထီၣ်က့ၤအပဒိၣ်ဖးဒိၣ်တဖၣ်လီၤ. အဝဲသ့ၣ်အခီၣ်ဘၣ်တိၢ်လၢအလဲၤဖိးဖိးအဖၢမုၢ်ဒီး လဲၤဝဲချ့ချ့ဆူဝ့ၢ်ခိၣ်ဒူ, ဒီးကတဲာ်ကတီၤတိၢ်ဧိၤတၢ်ဧိၤလီၤ. အခီပညီန့ၣ် ကမၤနၢၤတၢ်အဂီၢ်, ထံမိၢ်ပှၢ်အတြဲၤအိၣ်အိးထီၣ်အသး, ဒီးအနုၢ်အစီၤပှံၤကွံာ်ဝဲလီၤ. အဝဲသ့ၣ်မ့ၢ်ကတဲာ်ကတီၤတၢ်ထဲအံၤထဲန့ၣ်ဘၣ်ဆၣ်က့န့ၣ်ဒီး အပဲတြီသ့ၣ်တဖၣ်အံၤ ကအိၣ်အိးထီၣ်အသးဒီးဝ့ၢ်အနုၢ်အစီၤယဲန့ၣ်န့ၣ် အခီပညီန့ၣ်န့ၣ် ကလီၤပှီၢ်ကွံာ်ဝဲဒၣ်အံၤန့ၣ်လီၤ. အဝဲမ့ၢ်တၢ်မၤလိသၢမံၤတမံၤလီၤ. တၢ်မၤလိလွံၢ်မံၤတမံၤအံၤန့ၣ်မ့ၢ်ဝဲဒၣ် ထူစ့စုလီၢ်ခီၣ်ခိၣ်အါ သးပှံၤကနိးမဲာ်လီၤဝါ, အဝဲသ့ၣ်တဖၣ်န့ၣ် အခီပညီ နံၤနဝ့မ့ၢ်အိၣ်ဒီးထူစ့စုလီၢ်ခီၣ်ခိၣ်အါအါကလဲာ်ဘၣ်ဆၣ်က့န့ၣ်ဒီး မ့ၢ်လၢကစၢ်ယွၤကစံၣ်ညီၣ်ဝဲဒၣ်သ့ၣ်တဖၣ်အဃိသတးန့ၣ် ပှၤထံဖိကီၢ်ဖိ ပှၤဝ့ၢ်ဖိသ့ၣ်တဖၣ်န့ၣ် အသးကပှံၤလီၤ ကကနိးဝဲဒီးအမဲာ်ကလီၤဝါကွံာ်ဝဲန့ၣ်လီၤ. နံၤနဝ့အိၣ်ဘ့ၣ်ဆ့ဒီးလဲၤထီၣ်ဝဲ, ဒီးအကုၢ်ပိာ်မုၣ်တဖၣ်မၤသီၣ်ထီၣ်အကလုၢ်ဒ်ထိၣ်လွံၢ်ပှ့ၤအသိးန့ၣ်, ဒီးဒဲလီၤအသးနါပှၢ်လီၤ. အခီပညီ နံၤနဝ့အတၢ်သးခုတအိၣ်လၢၤဘၣ်, အိၣ်တ့ၢ်က့ၤဒၣ် အခီပညီတၢ်သးအုး ဒီးပိာ်မုၣ်သ့ၣ်တဖၣ်န့ၣ် ဒဲလီၤအသးနါပှၢ်လီၤ. နံၤနဝ့လၢမုၢ်နံၤတဖၣ်လၢပျၢၤလံၤလံၤ မ့ၢ်မၤအသးဒ်ထံနိၣ်ပူၤအသိးဘၣ်ဆၣ်ဒီးဃ့ထီၣ်ဝဲလီၤ. တၢ်လၢနိၣ်န့ၣ်န့ၣ် အဝဲန့ၣ် ထံအိၣ်ဒၣ်တန့ၢ်န့ၣ်လီၤ. ဘၣ်ဆၣ်က့ ကဃ့ထီၣ်ကွံာ်ဝဲလီၤ. အိၣ်ကတီၢ်တက့ၢ်. ဘၣ်ဆၣ်ဒီးပှၤတကွၢ်ကဒါက့ၤဘၣ်လၢအလီၢ်ခံနီတဂၤဘၣ်. ဂုာ်န့ၢ်စ့ဂုာ်န့ၢ်ထူတက့ၢ်. တၢ်စုလီၢ်ခီၣ်ခိၣ်အကတၢၢ်တအိၣ်ဘၣ်, ဒီးတၢ်အဃၢၤအဃိာ်လၢပှၤသးလီဝဲန့ၣ် အိၣ်အါကလဲာ်လီၤ. အဝဲသ့ၣ်တဖၣ်န့ၣ် အိၣ်ဒီးတၢ်စုလီၢ်ခီၣ်ခိၣ်အကတၢၢ်တအိၣ်နီၤ. အဆၢဖိ 11 န့ၣ် တၢ်အိၣ်ကလီ တၢ်အိၣ်သဘျ့ ဒီးတၢ်အိၣ်သယုၢ်ဝဲလီၤ. ဒီးပှၤကညီအသးပှံၤထီၣ်ဝဲ အခီၣ်လ့ၢ်ခိၣ်ကနိးဒီးအယီၢ်ဒ့ ဆိးကဲးခဲလၢာ်လီၤ. ဒီးကယဲၢ်ပှၤအမဲာ်လီၤဝါဝဲလီၤ. ခ့ယုၢ်မိၢ်အတဂၢၢ် ခ့ယုၢ်ဖိအီၣ်တၢ်အလီၢ် ဖဲခ့ယုၢ်ဒီးခ့ယုၢ်မိၢ်ဒီးခ့ယုၢ်ဖိလဲၤတၢ်, ဒီးတၢ်တမၤပျံၤဘၣ်အီၤန့ၣ် မ့ၢ်အိၣ်ဖဲလဲၣ်. အခီပညီန့ၣ်န့ၣ် ပှၤလၢအဒူဘၣ်ဆၣ်က့အီၤန့ၣ်ဒီး အခီပညီတပျံၤတၢ်န့ၣ်တအိၣ်ဘၣ်, တဘၣ်တၢ်မၤနၢၤန့ၣ်တအိၣ်ဘၣ်. အခီပညီန့ၣ်န့ၣ် အခဲအံၤဆၢကတီၢ်တုၤဝဲဒၣ်လၢဝ့ၢ်နံၤနဝ့အၤၡူၢ်ကဘၣ်တၢ်မၤဟးဂီၤန့ၣ်လီၤ. အဆၢဖိ 13 န့ၣ် ကွၢ်ကွၢ်, ယအိၣ်ထီဒါနၤတၢ်သုးမုၢ်ဂီၢ်မုၢ်, ယွၤစံးဝဲဒၣ်, ယကစုထီၣ်ကွံာ်အလ့ၣ်ကၤလၢမ့ၣ်အူခုၣ်, ဒီးနကအီၣ်ကွံာ်နခ့ယုၢ်ဖိ, ဒီးယကဒီၣ်တဲာ်ကွံာ်အအ့ၣ်ဖီတၢ် လၢထံဧိၤကီၢ်ဧိၤအပူၤ, ဒီးပှၤတနၢ်ဟူလၢၤဘၣ်နကလုာ်အကလုာ်ဘၣ်လီၤ. အခီပညီန့ၣ်န့ၣ် ဝ့ၢ်နံၤနဝ့ကဘၣ်တၢ်မၤလၢာ်ကွံာ်အီၤလၢာ်လၢာ်ဆ့ဆ့, ပှၤအခီၣ်လ့ၢ်ခိၣ်ယဲကကဒိးပှၤအမဲာ်ယဲန့ၣ် ကလီၤဝါဒီးပှၤအသးန့ၣ် ကအုးကခံးကွံာ်ဝဲဒၣ်အံၤန့ၣ်လီၤ. အဃိသတးဒီး ပမ့ၢ်ထီဒါကစၢ်ယွၤအဃိသတးန့ၣ် ပကဘၣ်တၢ်မၤဟးဂီၤကွံာ်ပှၤအံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤ ပဝဲကိးဒံကိးနီၢ်ဂၤဒဲးတက့ၢ်. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. လံာ်စီဆှံတတီၤအံၤသိၣ်လိပဝဲဒၣ်သ့ၣ်တဖၣ် ထံကီၢ်လၢပာ်ကဖှိၣ်အသးလၢအဂံၢ်ဘါ စုကဝဲၤ သုးမုၢ်သံၣ်ဘိအလ့ၣ်ကဟၣ် ဒီးအတၢ်ဒုးတၢ်ယၤသ့ၣ်တဖၣ်, ဒီးမၤသံမၤဝီတၢ်, ဒီးဂုာ်ဆူၣ်ပျီဆူၣ်တၢ်, ဒီးစိာ်မၢကဲကုၢ်တၢ်သ့ၣ်တဖၣ်အံၤန့ၣ်န့ၣ် အဆၢကတီၢ်ဘၣ်ဒီးကစၢ်ယွၤပာ်လီၤကွံာ်အဝဲဒၣ်သ့ၣ်တဖၣ်အံၤလီၤ. လၢတၢ်န့ၣ်အဃိသတးဒီး ပအိၣ်မူဘၣ်ပဝဲဒၣ်လၢထံကီၢ်တနီၤနီၤအတၢ်ပာ်ကဖၢလၢအသး ဂုာ်ဆူၣ်ပျီဆူၣ်ခးတၢ်မၤသံတၢ်, ဒီးပထံလီၢ်ကီၢ်ပူၤစ့ၢ်ကီး ကဘၣ်လဲၤခီဖျိတၢ်ကလုာ်ကလုာ်. လၢတၢ်န့ၣ်အဃိသတး ကစၢ်ယွၤဧၢ, ပကွၢ်တၢ်ဆူနအိၣ်လီၤ. နဆိၣ်ဂ့ၤပှၤလၢနံၣ်ဧိၤလါဧိၤသ့ၣ်တဖၣ်အပူၤလီၤ. နတၢ်ဆိၣ်ဂ့ၤန့ၣ် အိၣ်ဝဲလီၤထူလီၤယိာ်လီၤ. လၢတၢ်န့ၣ်အဃိသတးဒီး နကဆိၣ်ဂ့ၤက့ၤဒ်ပထံပကီၢ်တဘ့ၣ် ဒ်သိးတၢ်အၢတၢ်သီ တၢ်ခံးတၢ်နၤ တၢ်ပာ်ထီၣ်ထီသး တၢ်ပာ်ကဖၢလၢအသးလၢအသုးမုၢ်သံၣ်ဘိ ဒီးအစုကဝဲၤသ့ၣ်တဖၣ် ဒီးအတၢ်ကူၣ်ဘၣ်ကူၣ်သ့ အတၢ်သိၣ်တၢ်သီ အဃိာ်ဧိၤဝၣ်ဧိၤသ့ၣ်တဖၣ် ဒီးအဃိာ်လၢအဒုးဃာ်တၢ် အဃိာ်လၢအဘါထီၣ်ဝဲသ့ၣ်တဖၣ် တၢ်ခဲလၢာ်ခဲဆ့န့ၣ် ကလီၤမုၢ်လီၤပှီၢ်ကွံာ်ဝဲဒီး တၢ်တီတၢ်လိၤတၢ်စီတၢ်ဆှံ ကမၤအသးလၢထံတဘ့ၣ်ကီၢ်တဘ့ၣ်အပူၤ ဒီးပကအိၣ်မူဘၣ်က့ၤ လၢတၢ်သူၣ်ခုသးခုအပူၤ ကသ့ဒၣ်ဝဲမၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.